တနံၤညါအံၤန့ၣ် ပကွဲမုာ်ဝဲဒၣ်သရၣ်ဒိၣ်လွဲၢ်ဖီ, ဒီးပသ့ၣ်ညါစ့ၢ်ကီးလၢ ပပှၤကလုာ်သ့ၣ်တဖၣ်ဆၢနၢ်ဟူဘၣ်ကလုၢ်ဒီဒူၣ်ညါ, ဒီးဘၣ်ကိၢ်ဘၣ်ဂီၤတၢ်လၢအဂီၢ်နာ်က့အိၣ်စ့ၢ်ကီး, ဒီးပထံၣ်ဘၣ်ဝဲဒၣ်လၢတၢ်ကစီၣ်အပူၤဒီးပှၤကွဲး comment သ့ၣ်တဖၣ်ဒီး အဲၣ်ဒိးဘၣ်ကိၢ်ဘၣ်ဂီၤလၢ အဝဲသရၣ်ဒိၣ်လွဲၢ်ဖီအဂီၢ်မ့ၢ်နီၤ. ဘၣ်မနုၤဃိလဲၣ်န့ၣ် ဖဲမဟါကတနံၤန့ၣ် ပထံၣ်ဘၣ်ဝဲဒၣ်လၢ အဝဲပယီၤသုးမုၢ်ဒိၣ်အစုတီၤဖီလာ် အဝဲ စကစ စုတီၤဖီလာ်ဝဲဒၣ် ပှၤကိးဒၣ်လၢ BGF န့ၣ်မ့ၢ်နီၤ, အဝဲဒၣ်သုးခိၣ်မီၣ်သိးန့ၣ် အဝဲဟဲဝဲဒၣ်လၢ အဝဲပှၤကမျၢၢ်ဃ့မှံဟးဖျိးအကျါအဃိန့ၣ်န့ၣ် အဃိန့ၣ် ပှၤတနီၤတယာ်ဝဲဒၣ်လၢခီဖျိလၢနတၢ်အိၣ်မူဖျါထီၣ်ဒီး နလဲၤဝဲဒၣ်လၢပှၤဃ့မှံဟးဖျိးအကျါအဃိန့ၣ် အဝဲ အဲၣ်ဒိးဟဲဃုထံၣ်နၤဒီး အဲၣ်ဒိး ကအဲၣ်ဒိး အတၢ်ကူၣ်အီၤဒုးအိၣ်ဒ်လဲၣ်ဒုးပတသ့ၣ်ညါမ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါအဖီခိၣ်န့ၣ် အဲၣ်ဒိးတဲဘၣ်ကမျၢၢ်ဒ်လဲၣ်ဒီး ပသ့ၣ်ညါလၢမီၣ်တြီၤနမ့ၢ်ဟးန့ၣ် အဝဲအပှၤကျါန့ၣ် မ့ၢ်ကး BGF နာ်က့န့ၣ် အပှၤကျါအိၣ်ထဲပယီၤလီၤမ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါအဖီခိၣ်အီၤဒုးန့ၣ် အဲၣ်ဒိးတဲဘၣ်ကမျၢၢ်ဒ်လဲၣ် အဝဲတၢ်ဂ့ၢ်သ့ၣ်တဖၣ်န့ၣ် သ့ၣ်ညါထွဲစ့ၢ်ကီး နကတဲစဲပၠးကမျၢၢ်အါထီၣ်တစဲးဖိမး။ ဒံးခါ နံၤလၢအဂ့ၤ, နၤလၢအဂ့ၤ, ဂီၤလၢအဂ့ၤ, ဟါလၢအဂ့ၤ, ယပှၤကလုာ်နီၤ, ပှၤကလုာ်ဃံဒီဘ့ၣ်နီၤ, ပှၤခုန့ၣ်ပှၤ တဟါညါအံၤ ယထံၣ်ဘၣ်လၢ တၢ်ကစီၣ်ပူၤနီၤ, ဘၣ်ဃးဒီးတၢ်ဘၣ်ယိၣ်ဘၣ်ဘှီဘၣ်ကိၢ်ဘၣ်ဂီၤလၢ ယတၢ်အိၣ်မူပူၤနီၤ, ယဘၣ်သးတဲက့ၤ ယပုၢ်ယဝဲၢ် ယပှၤကလုာ်ဒ်အံၤနီၤ, ဘၣ်ဃးဒီးကရၢအခုဒီး ပထံၣ်ဘျုးကဒါခုနီၤ, လၢနစံးကွၢ်ယၤတဟါညါအံၤ ဘၣ်ဃးဒီး BGF ဘၣ်ဃးဒီးမီၣ်တြီၤ, ဒီပုၢ်ဝဲၢ် ယနၢ်ပယီၤတပၢၢ်ဘၣ်. ဖဲယနၢ်စံးတၢ်တဲပှၤကညီထံထံၣ်န့ၣ်ဒုး နီၤဖးဖှဲးဖးသ့ယၤ ပပှၤကလုာ်ကံၣ်မုၢ်ကံၣ်ဖျိးမီၢ်အံၤ, မဲာ်ထံမဲာ်နိမီၢ်အံၤ, ဘၣ်ကတူၢ်သလးဒီးမိၢ်ဒံၣ်မိၢ်ဒၢ ဆိးက့ၤမံၤနီၤ အိၣ်ဒီးစူၢ်က့ၤသးပှၢ်, ဖးမီၣ်တြီၤဟဲတဲတၢ်မီၢ်အံၤဘျီန့ၣ်ဒုး ပသ့ၣ်ညါလၢလံ ပတတဲလၢၤဘၣ်. ဘၣ်ဆၣ်မိၢ်ပၢ်ပုၢ်ဝဲၢ်ဒီးနီၤဖးဖှဲးဖးအီၤ, မ့ၢ်လၢပှၤကံၣ်ဖျိးတဖၣ်န့ၣ်န့ၣ် အဝဲဒၣ် ကိးက့ၤဝဲဒၣ်မၢဝဲတၢ်ဟးက့ၤ, ယဆိကမိၣ်လၢနမ့ၢ်ဟးက့ၤတၢ်ဒုးလီၤလၢတၢ်မုာ်တၢ်ခုၣ်တၢ်သဘျ့န့ၣ် ပှၤက့ၤကိးဂၤလီၤ. တနံၣ်နမ့ၢ်မၤမၢဟးက့ၤတၢ်န့ၣ် စံးနါစၢ်လီၤတုၤတုၤန့ၣ်ဒီး ပတတဲလၢၤဘၣ်. ပဝဲပအီၣ်မ့ၤအီထံကိးဂၤလီၤ ပှၤကညီဖိကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ, ယၤန့ၣ်လၢညါန့ၣ် ယဆိကမိၣ်ကၢ်အံၤမး ယဆိကမိၣ်ကညီဖိဒီးပဘၣ်အဲၣ်လိာ်သး, ကွၢ်ထွဲလိာ်သး, ဒီးယနၢ်သုးခိၣ်မီၣ်တြီၤတဲတၢ်မဟါဒီး တမ့ၢ်ယၤလဲၤတပာ်ဃီဒီးဖုဘၣ်အူကၠံလၢ ပကမၤန့ၢ်က့ၤကီၢ်သူလ့ၤ, ပကဆဲးထၢၣ်က့ၤစီၤတုၤစီၤဒီခိၣ်ချၢဃံ, ကီၢ်သူလ့ၤကအိၣ်ဖျါ, တမ့ၢ်ဘၣ်, ပတၢ်မုၢ်လၢ်ကအိၣ်လၢ BGF ပူၤန့ၣ်ဖးလၢာ်တဂ့ၤနီၤ, နနၢ်ဟူဝံၤလံယၤ မဟါန့ၣ် ဟီၣ်ခိၣ်လၢဃံဒီဘ့ၣ်ပနၢ်ဟူလံနီၤ, ဘၣ်ဂၤတဲဒၣ် နလဲၤအိၣ်ဖုစးအီၤန့ၣ် နဘၣ်ပလီၢ်သးက့ၤလီၤ ထဲဘၣ် BGF ကအိၣ်လၢအကျါ, ယထံၣ်ဘျုးက့ၤယပုၢ်ယဝဲၢ်ကိးဂၤလၢဘၣ်ကိၢ်ဘၣ်ဂီၤဒီး လၢယဂီၢ်ဒီးအဲၣ်ဘၣ်ယၤနီၤ လၢတၢ်န့ၣ်အဃိဒီး အထုးဖးလၢပဂီၢ်န့ၣ် ပကဘၣ်ဟံးလီၤသးလဲၤဃီၤလၢ တၢ်လီၢ်ပူၤတီၤပူၤတီၤလၢပကလဲၤမ့ၢ်တၢ်လီၤပျံၤလီၤဖုးဒီး ယၤယတအဲၣ်သ့ၣ်ညါတၢ်ပှၤတၢၢ်လီၤ. သရၣ်အူကွဲးတဲဝဲဒၣ် ခီၣ်ထံတအဲၣ်သ့ၣ်ညါထံယီၢ်ထံဘူဘၣ်, ပှၤလၢထံကျိဒီးခီဖျိဖျိ, ယဲဒၣ်ယသးခီဒီး ဖဲလဲၣ်ကျါလဲၣ် အိၣ်လၢယပှၤကလုာ်ယပှၤကညီဒီး ယလဲၤကိးပူၤ လၢတၢ်န့ၣ်အဃိန့ၣ် DKBA မ့ၢ်ဂ့ၤ PC မ့ၢ်ဂ့ၤ KNU မ့ၢ်ဂ့ၤ DKBA KLA ဘၣ်မ့ၢ်လၢ BGF န့ၣ် ယလဲၤနီတဘျီဒံးဘၣ်, မ့ၢ်လီၤယအဲၣ်ဘၣ်အီၤ, ယဖးကဲအီၤ လၢအကဲပှၤကညီတဂၤ, စးမၤတၢ်လၢစးပှၤကလုာ်အဂီၢ် တဲဝဲဒၣ်, ယဆိကမိၣ်မ့ၢ်မၤတၢ်လၢပှၤကလုာ်အဂီၢ်ဒီး ပအဲၣ်ဘၣ်အီၤဒီးပဖးကဲအီၤ, မ့ၢ်ယကနၣ်သုးခိၣ်မီၣ်တီၤတဲတၢ်မဟါန့ၣ်ဒုး ဟီၣ်ခိၣ်ချၢဃံဒီဘ့ၣ် နီၤဖးဖှဲးဖးသ့လံ, ပှၤအီၣ်မ့ၤကျါန့ၣ် အနီၤဖးဖှဲးဖးသ့လံ, မ့မ့ၢ်လၢပှၤအီၣ်တၢ်ဂၤဖးလၢာ်န့ၣ် ပတသ့ၣ်ညါဘၣ်, ဃုယတဲပှဲၤန့ၣ်မးနၤ မ့ၢ်ဒီးအဝဲဒၣ် ဖဲမုၢ်ကယသးပ့ၤနီၣ်တဲဝဲဒၣ်တခါမးနီၤ, အဝဲသရၣ်ဒိၣ်လၢဖီန့ၣ် မ့ၢ်ဝဲဒၣ်ကတီၤထီၣ်က့ၤကီၢ်သူလ့ၤကရၢခိၣ်တဂၤမးနီၤ, အဝဲမ့ၢ်ပှၤဘၣ်မူဘၣ်ဒါဖးဒိၣ်တဂၤ, ဒီးအဝဲဟူးဂဲၤစ့ၢ်ကီးန့ၣ်လၢ အဝဲကတီၤထီၣ်က့ၤကီၢ်သူလ့ၤ အဝဲတၢ်ဖံးတၢ်မၤ ကဲသးဒီးလဲၤကွၢ်ထွဲကမျၢၢ်ကမျၢၢ်မ့ၢ်ဂ့ၤ, လဲၤကဟုကယာ်ဝဲဒၣ်ကမျၢၢ်ကမျၢၢ်မ့ၢ်ဂ့ၤမးနီၤ. အဃိန့ၣ် အဝဲဒၣ် ပသ့ၣ်ညါဘၣ်ဝဲဒၣ်လၢဃုသးဒုးတုၤဝဲဒီဒူၣ်မးနီၤ, တၢ်အီၣ်တၢ်အီလၢကမျၢၢ်ကမျၢၢ်အကျါအဃိန့ၣ် အဲၣ်ဒိးတဲဘၣ်က့ၤကမျၢၢ်တၢ်အိၣ်တခါခါလၢတၢ်ဂ့ၢ်လၢနလဲၤဟူးဂဲၤဒီးလဲၤကဟုကယာ်ဝဲဒၣ်ပပှၤကမျၢၢ်ဖိလၢအဃ့ၢ်မှံဟးဖျိးမးနီၤ, လၢပယီၤသုးဟဲမၤသံမၤဂီၤဟဲခးလီၤတၢ်လၢကျိဖးဒိၣ်အဃိန့ၣ် ဘၣ်ဃ့ၢ်မှံဟးဖျိး ဘၣ်ကဲဒၣ်ပှၤလီၢ်ကမှံဖိမးနီၤ, လၢအဟံၣ်တအိၣ်အဃိတအိၣ်ဘၣ်အဃိန့ၣ် တၢ်ဘျုးနီၤ ကုနစံးကွၢ်ယၤဘၣ်ဃးဒီးတၢ်ဆီၣ်ထွဲမၤစၢၤ ယပုၢ်ယဝဲၢ် ယမိၢ်ယပၢ်လၢအကံၣ်မုၢ်ကံၣ်ဖျိး, ယဘၣ်သးတဲတၢ်နီၤ ကတူၢ်စလးဒဲးလီၤ. ကစၢ်အိၣ်လၢကီၢ်သူလ့ၤတနီၤ အိၣ်လၢကီၢ်ကၠီၣ်တဲၣ်တနီၤ တၢ်န့ၣ်ဒီး ဒ်က့ၤတၢၢ်က့ၤလီၤသးတဂ့ၤတဂ့ၤနီၤ. တမံၤန့ၣ် ယဘၣ်သးစံးဘျုးက့ၤ စၢၤလၢဒီပုၢ်ဝဲၢ်လၢပဝဲကတီၤထီၣ်က့ၤကီၢ်သူလ့ၤ ကမ့ၢ်တ့ၢ်လၢကၠီၣ်တဲၣ်ကီၢ်မ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤ, ဟဲပြဲပြဲ ပတီၤထီၣ်ဝံသးတဲဆၢကထိနီၤ. ဒီပုၢ်ဝဲၢ်ဧၢ, ပှဲၤထီၣ်လံ လၢဂီၤန့ၣ် ကရၢဒိၣ်ဒဲးန့ၣ် ကလဲၤဟ့ၣ်က့ၤဝဲဒၣ် ပှဲၤထီၣ်ဝဲဒၣ်ဆၢကထိလၢပမၤစၢၤက့ၤပပုၢ်ပဝဲၢ်န့ၣ်နီၤ. ဒီးလၢတၢ်ဆီၣ်ထွဲမၤစၢၤလၢပှၤကိးဝဲဒၣ် တၢ်အီၣ်တၢ်အီညၣ်ဒၢညၣ်ပၣ်ထူန့ၣ်န့ၣ် ပစၢၤဃီၤဝဲဒၣ်ခံကလီၢ်ဘျဲၣ်နီၤ. အန့ၣ်ကန့ၣ်လဲၤတုၤဝံၤလံ. လၢတၢ်န့ၣ်အဃိလၢဝံသးဆၢကထိဒ်န့ၣ်ဒီး ပအိၣ်ဖးထီၣ်ဖးစဲးန့ၣ် လၢပတၢ်လိၣ်မ့ၢ်အါထီၣ်ဒီး ပကတဲဘၣ်က့ၤဒီပုၢ်ဒီဝဲၢ် မ့ၢ်တၢ်ဆီၣ်ထွဲမၤစၢၤဒီး ဟဲလီၤယွၤဒ်သိးထံန့ၣ်ဒီး ကရၢဒိၣ်ဒဲးန့ၣ်န့ၣ် ပာ်လီၤထံဃီတကွဲးဘျဲၣ် ကရၢဧၢ နမၤယၤကၢ်အံၤဒုး ပှၤတဲပဒိၣ်လၢစ့တၢးကစးကသံကွၢ်ယၤ အိၣ်ဒီးကရၢမုၢ်လၢ်စ့ၢ်ဖီတဲ ခူဖီၣ်ဧၢ ဟဲလီၤညီယၤမၤကၢ်လီၤ တဲဝဲဒၣ်စ့လၢတကွဲးတကွဲး ယဆိကမိၣ်လၢအံၤန့ၣ်ပှၤကိးဝဲဒၣ် น้ำใจจากทั่วโลกไหลมาสู่เกาะทูเล စးထံလၢပျၢၤဃံၤဒီဘ့ၣ် ယွၤလီၤက့ၤလၢပှၤကလုာ်အဂီၢ်, လၢတၢ်န့ၣ်အဃိ ပဖးတ့ၢ်လိာ်သးတဂ့ၤ, ဒံကလိာ်သးတဂ့ၤ, မ့ၢ်လၢဘုၣ်ဘ့ၣ်ဟုသးဒီးတၢ်လိၣ်မ့ၢ်အိၣ်ဒီး ယကဘၣ်တီၣ်ထီၣ်ဒီးလီၤ. ယတၢ်ကလဲၣ်ပှၤကွၢ်ဒၣ် နဃ့တၢ်နတဟီၣ်ကၢ်အီၤ, ပှၤယတၢ်ဟီၣ်ကၢ်လဲၤပူၤလံဒီး မ့ၢ်ယပှၤကလုာ်အဂီၢ်န့ၣ်, မ့ၢ်ယကစၢ်အဂီၢ်ဒီး ယကဟီၣ်ကၢ်မး, မ့ၢ်တၢ်ဃ့လၢယပှၤကလုာ်အဂီၢ်ဒီး ယတဲညါဒၣ်လၢ အပူၤဝဲ ယတဟီၣ်ကၢ်ဘၣ်, ကတူၢ်စလးဒီး ယကကိးထီၣ်နမဲာ်လီၤ ကွၢ်ထီၣ်နမဲာ်လီၤ, ကီၢ်ကၠီၣ်တဲၣ်မ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤနီၤ, ခံမံၤမံၤဒီး ယသးဟးဂီၤဃုာ်ဒီးကၠီဒိၣ်န့ၣ် ဘၣ်ဒိဒီးကနံၣ်ဒီး ယဆိကမိၣ်လၢ ကကိညၣ်ထီၣ်လံ မ့ၢ်လီၤတဟးထီၣ်ဒံးဘၣ်န့ၣ်, သၢမံၤတမံၤဒီး ပသးဟးဂီၤဃုာ်ဒီး ပှၤသုးဖိလၢ လုၢ်ထီၣ်အသးလၢကီၢ်သူလ့ၤန့ၣ် တၢ်ဒုးတဘျီညါကအိၣ်ညီတမုၢ်ဂၤန့ၣ်, လၢတၢ်န့ၣ်အဃိဒီး ပဃ့လၢကစၢ်ယွၤကမၤမုာ်ထီၣ်က့ၤအဖိအမါ ဒီးဒီးအဖိအလံၤအသူၣ်အသးန့ၣ် ပတီၣ်ထီၣ်ကၢ်အံၤမနီၤ, ယဲဒၣ်လၢကတီၤထီၣ်က့ၤကီၢ်သူလ့ၤလံန့ၣ် ပတီၣ်ထီၣ်လၢ အဘၣ်ထံးဘၣ်ဒိလၢန့ၣ်ဒီး ပဘၣ်သးမၤစၢၤက့ၤအီၤတနီၤ, လၢအသံလၢန့ၣ်ဒီး ပဘၣ်သးမၤစၢၤက့ၤအီၤတနီၤ, ကန့ၣ်က့ဟဲလၢယပူၤတနီၤလံနီၤ, လီၤဒီးမၤမ့ၢ်သ့န့ၣ်က့န့ၣ် ယဘၣ်သးဒ်နီၤ ဒီပုၢ်ဒီဝဲၢ်, ဂံၢ်စၢ်ကၠူ ယတဲစၢၤဃီၤက့လၢယအိၣ်ယတချုးဘၣ်နီၤ ယပုၢ်ယဝဲၢ်စၢၤဃီၤတနီၤဒံးဒီး ယဆိကမိၣ်လၢလီၤတံၢ်လီၤဆဲးန့ၣ်မ့ၢ်လၢ တၢ်ဂၤကရၢဖိလၢအိၣ်န့ၣ် ဒီးဒိၣ်ဒဲးန့ၣ်အိၣ်န့ၣ် မ့ၢ်န့ၣ်ခံဂၤန့ၣ် လီၤတံၢ်နီၤ လ့ၣ်မဲာ်လ့ၣ်နါမုၢ်နံၤမုၢ်သီမး, မ့ၢ်လၢတၢ်ဆီၣ်ထွဲမၤစၢၤဒီး ယတဲယဲလၢဟုသးန့ၣ် ပှဲၤထီၣ်ဒံးတၢ်နီၤ, ဘၣ်စံးဘျုးက့ၤကိးဂၤဒ်ဒီးနၤ, ဘၣ်လဲၣ်နၤ ဟဲလီၤကိးဟဲလီၤဆါယီၤယၤဒီး က့ဒီး တကွဲးခံတကွဲးဒီး သၢတကွဲး လွံၢ်တကွဲး ပၢၢ်ထီၣ်ညီ လွံၢ်သီယဲၢ်သီဃုသီ လီၤလၢလီၤပိာ်, တၢ်အံၤဒံးပှၤကိးဝဲဒၣ်လၢ တၢ်အဲၣ်တၢ်ကွံ လၢအတၢ်ပံနီၣ်အသွံၣ်ထံ အပုၢ်အဝဲၢ် ဒ်န့ၣ်ဒီး မ့ၢ်ဒီးအဝဲဒၣ်လၢကမျၢၢ်ကမျၢၢ် အဝဲတၢ်ဃ့မှံဟးဖျိးတဘျီညါအီၤဒုးန့ၣ် အဲၣ်ဒိးဟ့ၣ်သဆၣ်ထီၣ် ဟ့ၣ်ဂံၢ်ဘါအဝဲသ့ၣ်ဒ်လဲၣ်ဒီး ပသ့ၣ်ညါဘၣ်စ့ၢ်ကီးလၢ ပပှၤကလုာ်ဒုး ပပှၤသုးမုၢ်သံၣ်ဘိဒုးလၢက့ၢ်ကီးတကပၤနာ်က့န့ၣ် အဝဲ လီၤဘှံးဒုးကလီၤဘှံးယမးနီၤ တၢ်ဒုးဒုး ဆူၣ်ယဲ တၢ်သီအါထီၣ်ဘျီဒုး နဂ့ၤယၤဂ့ၤဒုး ဘၣ်ကိးမ့ၢ်ကိးဂဲၤဒုး လီၤဘှံးယမးနီၤ. အဃိန့ၣ် လၢတၢ်ကတိၤသဆၣ်ထီၣ်အဖီခိၣ်န့ၣ် နအဲၣ်ဒိးတဲဘၣ်အဝဲသ့ၣ်ဒီး နအဲၣ်ဒိးဆၢဂ့ၤဆၢဝါအဝဲသ့ၣ်ဒ်လဲၣ် ဒီးအမူအဒါဒီးလၢအမၤဝဲသ့ၣ်တဖၣ်အဖီခိၣ်န့ၣ် ရၢတၢ်ဂၤယဘၣ်သးတဲက့ၤပှၤလၢ ယပုၢ်ယဝဲၢ် ယမိၢ်ယပၢ် ယပိာ်မုၣ်ပိာ်ခွါ ယဖိဒိၣ်ကၢ်လံၤလၢအစံၣ်မုၢ်စံၣ်ဖျိးလၢယသူၣ်ယထံလီၤန့ၣ် ဘၣ်ထံးယသးနီၤ ယကးလၢယဖါတံၢ်တဂၤ ယတဲဖါတံၢ်ဧၢ မၤစၢၤနၤ ကသ့ဒ်လဲၣ် နတၢ်စံၣ်ဒ်အံၤ အဝဲတဲဒၣ် ပဘၣ်သးစံၣ်ဘျီယၤ မ့ၢ်တၢ်ကတၢၢ်လၢအစံၣ်လၢကတၢၢ်တဘျီ ဖိဒိၣ်န့ၣ် ဒီးဖိဒိၣ်ကရၢဒိၣ် ပတဘၣ်သးစံၣ်လၢၤဘၣ်. ပမ့ၢ်စံၣ်တဘျီညါ ပစံၣ်ကီၢ်သူလ့ၤဒီးကီၢ် ပစံၣ်ကဲမ့ၢ်လီၤ တစံၣ်က့ၤလၢကတၢၢ်တဘျီ လၢကတုၤလၢဖီတၢၣ်တၢ်မၤနၢၤလီၤ တဲဝဲဒၣ်. ပမ့ၢ်စံၣ်စံၣ်အိၣ်အိၣ် စံၣ်စံၣ်အိၣ်အိၣ် တၢ်ဒုးကၢ်အံၤန့ၣ် ဘျဲဒၣ်တဲဝဲဒၣ်. သးဝဲသးစံၣ်ပယီၤလၢသးဖိသၣ်ခါ တုၤလၢသးနံၣ် 70 ဘျဲၣ်န့ၣ် သးစံၣ်ဒံး လၢတၢ်န့ၣ်အဃိ မ့ၢ်စံၣ်ဒံးန့ၣ် စံၣ်ကဲကလီၤလီၤ တဲဝဲဒၣ်. စံၣ်က့ၤလၢကတၢၢ်တဘျီဒီး ပထံပကီၢ်န့ၣ်က့ၤ ကီၢ်သူလ့ၤန့ၣ်က့ၤ တၢ်သဘျ့တဲဝဲဒၣ်. ပှၤယနၢ်ဖးမုၢ်ယၤဒီး အခီပညီလၢ စံၣ်တဘျီညါဒီး ကမ့ၢ်တၢ်စံၣ်လၢကတၢၢ်တဘျီလၢအဂီၢ်ဝဲဃဲဒီး ကီၢ်သူလ့ၤကန့ၢ်တၢ်မၤနၢၤ အိၣ်ချၢဃံကဖၣ်ကဲပှၤ ပနီၣ်တယၢ်ကီၢ်သူလ့ၤကစဲးထၢၣ်ဒ်သိးတုၤသိး ပှၤ ယဘၣ်သးတဲယပုၢ်ယဝဲၢ်ဒ်အံၤနီၤ ပသးကညီၤဘၣ်နၤ ပအဲၣ်ဘၣ်နၤ ပတဒံးကနၢၤဘၣ် ကိးသးထံၣ်ဒီးနၤ ဘၣ်ဆၣ်ပှၤတဲဒၣ် ကိးတၢ်ဆံၣ် အီၣ်တၢ်ဆၢ မူခိၣ်စူၤလီၢ်ခံန့ၣ် ပထံၣ်မူခိၣ်ဖျါဃံလီၤ. လၢတၢ်န့ၣ်အဃိန့ၣ် တၢ်စံၣ်တဘျီညါန့ၣ် ပနာ်လၢပကစံၣ်ကတၢၢ်တဘျီလီၤ. ကနံၣ်န့ၣ် တၢ်ဟူးထီၣ်ဂဲၤထီၣ်တဘျီညါန့ၣ် ယဘၣ်သးတဲဘၣ်ယပုၢ်ယဝဲၢ် ယမိၢ်ယပၢ် ယနီၢ်ယကၠီ ယပှၤကလုာ် လၢပကဲပှၤကလုာ်တဒူၣ်လၢအိၣ်ဒ့ၣ်ပထံပကီၢ် ပဟီၣ်ခိၣ်ကဖ့ၣ် ပကလုာ်ပတၢ်ဆဲးတၢ်လၤပကွီၢ် ပယီၤဘၣ်သးမၤလီၤဘၢပှၤကဆီသံဒီဒုန့ၣ် ကးဘၢဒၢဒၢ ဝၣ်လၢတဘ့ၣ်န့ၣ်န့ၣ် ပှၤငီၤသံလီၤ. အတသ့ၣ်ညါဝဲဘၣ်, တကၠိလဲၤတကၠိဟဲလီၤ. ကနံၣ်နၤမ့ၢ်ဘၣ်တၢ်ဒုးဘၣ်ဒ်ခီန့ၣ် ဝဲပကၠိပကဒုးတုၤပသံ, တၢ်မၤနၢၤမ့ၢ်တုၤဒံးဘၣ်ပဖိကဒုးဒီးဧါ, ကနံၣ်ယလံၤအဖီခွါန့ၣ် နဆိကမိၣ်လၢအသးကမုာ်အီၤ ပှၤမ့ၢ်မၤပှၤကလုာ်ကအံၤ, အိၣ်တမံၤဟ့ၣ်က့ၤပှၤကီၢ်သူလ့ၤကီၢ်ဒီး ဆဲးထၢၣ်ထံးစီၤတုၤစီၤ နပၢၤလီၤနသး ပပၢၤလီၤပသးလီၤ. နကမၤပအိၣ်လၢနစုဆဲးလၣ်န့ၣ်န့ၣ် ထွံၣ်တၢ်ဆိကမိၣ်လီၤ. လၢတၢ်န့ၣ်အဃိ ယဘၣ်သးတဲယပုၢ်ယဝဲၢ်ယမိၢ်ယပၢ်ဒီး ကနံၣ်အံၤန့ၣ် တၢ်ဃူတၢ်ဖိးအကၠိခါန့ၣ်ဒီး တၢ်ကတိၤလၢမ့ၢ်ကဲထီၣ်တၢ်အ့ၣ်လိာ်တၢ်ချၣ်လိာ် ဒီးတဲတဘၣ်ဆိ, ပှၤမၤတၢ်ကစီၣ်န့ၣ်ကဲပှၤလိၣ်ဒိၣ်, ပှၤမၤတၢ်ကစီၣ်န့ၣ်ကဲ ပှၤဂဲၤထံဂဲၤကီၢ်လၢအိၣ်န့ၢ်အနၢ်လီၤ, တၢ်မဲာ်ညါလီၤ. လၢတၢ်န့ၣ်အဃိဒီး ယဘၣ်သးတဲ ကိးဆူဒဲး, ပတဲစူလၢကတဲဒီးဆိကမိၣ် စူလၢကအီၣ်ဒီးအူစူၣ် စူလၢကတိၤဒီးဆိကမိၣ်နီၤ, ဘၣ်ဂၤတဲဝဲဒၣ် အ့ နလဲၤမၤဘူးဘိးစၢ်အီၣ်န့ၣ်မး, ဘိးစၢ်အီၣ်ဖီလီၢ်ခံဒီး ဘံဆ့ ယဘၣ်သးတဲလၢ ပှၤလၢတဲဒၣ်ကၢ်န့ၣ်ကျါန့ၣ်န့ၣ် နဘၣ်သးဘိးစၢ်အီၣ်က့ၤကဲထီၣ်ပယီၤအဂံၢ်ဘါကၢ်န့ၣ်ဧါ, နဘၣ်သးဘိးစၢ်အီၣ် သုးဒ်သိးဘံဆ့ဃီ, မ့ၢ်အခီနဘၣ်သး ဘိးစၢ်အီၣ်ဟးက့ၤမၤက့ၤအပှၤကလုာ်အသွံၣ်ထံ ဒ်သိးဖုဘၣ်အူကံဃီ, တဲဝဲဒၣ်တၢ် ဘျီတၢ်ကမၣ်အိၣ်ဝဲတဲဒၣ်, ယတဲဟူလၢ ပတၢ်ကမၣ်တအိၣ်တဂၤ ကစၢ်ယ့ၣ်ၡူးခရံာ်ယွၤန့ၣ်လီၤ. ပမ့ၢ်ဟ့ၣ်တၢ်ဆၢကတီၢ်လၢပပီၢ်ယၢ်လီၤသး ဟးက့ၤဂဲၤက့ၤပထံပကီၢ်န့ၣ် တဂ့ၤန့ၣ်လၢပလဲၤကဲဟ့ၣ်ဒုၣ်ဒါအဂံၢ်ဘါဘၣ် ကန့ၣ်မ့ၢ်နီၤ, ကုၢ်နၤကန့ၣ်ဂၤ ကုၢ်န့ၣ် မ့ၢ်လၢတၢ်ဒုးတဘျီညါအဖီခိၣ်န့ၣ် ပထံၣ်ဘၣ်တၢ်လၢပယီၤသုးမုၢ်ဒိၣ်သ့ၣ်တဖၣ်န့ၣ် ဟဲတၢၤလီၤဝဲဒၣ်ကျိဖးဒိၣ် ဒီဒူၣ်လီၤဒီး ဟဲတၢၤဝဲဒၣ်လၢကဘီယူၤဒုးသုးဒီး ဟဲခးလီၤဝဲဒၣ်တၢ်တခါအံၤအဖီခိၣ်န့ၣ်, ဒီးအဝဲသ့ၣ်အဒိတမ့ၢ်ဟဲခးလီၤဘၣ်ဝဲဒၣ် အဝဲကညီတၢ်ထူၣ်ဖျဲးသုးမုၢ်ဒိၣ် KNLA လိၤလိၤစ့ၢ်ကီးဘၣ်. အဝဲသ့ၣ်ဟဲခးဃီၤလၢကမျၢၢ်ဟံၣ်ကမျၢၢ်ဃီတခါအံၤအဖီခိၣ်န့ၣ်, ဒ်မ့ၢ်ဝဲဒၣ်အဝဲ အယိၤထံဖိကီၢ်ဖိတဂၤအသိးန့ၣ် အဝဲနနၢ်ပၢၢ်အီၤဒ်လဲၣ်. အဝဲပယီၤမၤတၢ်ဒ်တခါဖိန့ၣ် တကနၣ်ပှၤကလုာ်နီတဂၤလၢၤဘၣ်. ကွၢ်လၢအကစၢ်ဂီၢ်မံဂ့ၤန့ၣ် အမၤဝဲခဲလၢာ်လီၤအဃိန့ၣ် ရၣ်အလဲၤကျဲဒ်သိးလၢထွံၣ်ပျုၢ်ဒီး ပတဲကဲအံၤနီၤ အလဲၤကျဲဒ်သိးလၢပယီၤန့ၣ် လဲၤကျဲဒ်သိးလၢထွံၣ်ပျုၢ်ယဲနီၤ. ထွံၣ်ပျုၢ်န့ၣ် တုၤလၢအပျုၢ်လီၤန့ၣ် ထံဘီသိၣ်အ့ၣ် ထံထွံၣ်အ့ၣ် ထံသ့ၣ်ကုာ်အ့ၣ် ထံကျီၢ်အ့ၣ် ထံပှၤကညီအ့ၣ် ပယီၤန့ၣ် အလဲၤဒ်သိးထွံၣ်ပျုၢ်ယဲ. နဖးအီၤလၢပှၤကညီအကျါတသ့လၢၤဘၣ် မ့ၢ်ပယီၤသုးန့ၣ် အလဲၤဒ်သိးထွံၣ်ပျုၢ်ယဲ. မ့ၢ်လီၤလၢအတၢ်မၤဘျီညါဂ့ၤမး ဘၣ်လီၤ အိၣ်ချၢဃံဒီဘ့ၣ်ထံၣ်ဘၣ်ပယီၤသူၣ်ပယီၤသး အသူၣ်အသးမၤသးဒ်လဲၣ် အတၢ်စကွဲးစကဲးပဝးမၤသးဒ်လဲၣ် အတၢ်ဖံးတၢ်မၤမၤ အိၣ်ချၢဃံထံၣ်ဒီဘ့ၣ် ပှၤကညီတကီၢ်ဃီတ့ၢ်လီၤဒီး စံးနၢ်ဖးဒိၣ်ဒီးတဘီတၢၢ်တဘီယူၤန့ၣ် အိၣ်ချၢဃံအိၣ်ဘၣ် အမၤတၢ်ကမၣ်လၢ ဟီၣ်ခိၣ်ချၢဃံတၢ်သိၣ်တၢ်သီလံ အတသ့ၣ်ညါလီၤသးဘၣ်. ကနံၣ်အံၤန့ၣ် ပပှၤကလုာ်ရၤသးကျၢၢ်ဃံဒီဘ့ၣ်န့ၣ် ယဆိကမိၣ်လၢ တဘျုးဂၤ ကျဲၤလၢကတီၢ်ထီၣ်ဝဲကၠီကဒီးလံ တဘၣ်တၢ်သိၣ်တၢ်သီလၢၤဘၣ်. မ့ၢ်လီၤပဝဲဒၣ်ခီဒီး ဒ်သိးတဲန့ၣ်အီၤ ဘၣ်ဆၣ်ပှၤတဲဝဲဒၣ် တၢ်မၤနၢၤ ကတုၤအိၣ်ပှၤ ဖဲအဝံသးစူၤတၢ်စပှၢ်ပှၢ် တၢ်ပှၤတဲန့ၣ်မး မ့ၢ်လၢပယီၤတၢ်မၤန့ၣ်န့ၣ် နလဲၤကးပှၤဖိမုၣ်ပှၢ်ဂ့ၤ ဖိသၣ်ဖိဂ့ၤ ထွံၣ်ပျုၢ်တၢ်မၤ တမ့ၢ်ထွံၣ်ဂ့ၤတၢ်မၤ ထွံၣ်မီၤချံးမီၤကိးတၢ်မၤဘၣ် ထွံၣ်ပျုၢ်အတၢ်မၤ မ့ၢ်လီၤဒီးမၤခီ ယဘၣ်သးတဲယပုၢ်ယဝဲၢ်ကအံၤ အစ့ကအိၣ်မးယီၢ်န့ၢ်ယၤဘၣ် ဟဲထီၣ် အက့ၤလီၤဒီးပဘှီလီၤ ပတၢ်လီၢ်ဒီးပတၢ်လီၢ်လီၤ. လၢတၢ်န့ၣ်အဃိ အိၣ်တမံၤလၢ ပဝဲကညီပှၤသုးဖိလၢန့ၣ် ဖးဆူၣ်သးနီၤ လၢညါန့ၣ် ပသးကညီၤဘၣ်နၤ ဘၣ်ဘျီနအီၣ်မ့ၤဒၢထံ ဘၣ်ဘျီဒီးမ့ၢ်တအီၣ်ဘၣ်အီၣ်မ့ၤနံၤတဘျီ ဘၣ်ခီၣ်ဖံးဒီးပာ်မံၤပာ်မံၤ မ့ၢ်တထံၣ်ညါအံၤ နပုၢ်နဝဲၢ် ဟီၣ်ခိၣ်ချၢဃံဒီဘ့ၣ် သ့ၣ်ညါနဂ့ၢ်နကျိၤနကစီၣ်လံဒီး ပတဲလီၤသးလၢ တဂၤလၢကျဲတဘိ တဂၤလၢကျဲတဘိနီၤ မၤအါထီၣ်ပှၤသုးဖိလၢ မၤအါထီၣ် မၤအါထီၣ်အဂံၢ်ဘါကျါ မၤအါထီၣ်ဆီၣ်ထွဲလၢအတၢ်ဟီၣ်ကလၤဆီၣ်ထွဲ တဂၤလၢလီၢ်တဂၤလၢလီၢ် ပှၤကညီအကွဲၢ် 10 ဘျဲၣ်ကွဲၢ် 20 ဒီး ပှၤသုးဖိမ့ၢ်တကလီၢ်ဘျဲၣ်ခံကလီၢ်ဒီး ပလုၢ်အီၣ်နီၢ်စဲးဝဲလဲၣ်နၤ ဒ်န့ၣ်မးကုၢ်နၤ မ့ၢ်လၢလီၢ်ခံကတၢၢ်အီၤဒုန့ၣ် တၢ်လၢယတသံကွၢ်ဘၣ်နၤဘၣ် တၢ်လၢနအဲၣ်ဒိးတဲအါထီၣ်ဒီး အဝဲအိၣ်တမံၤမံၤဒၣ် မ့ၢ်တၢ်ဂၤယဆိကမိၣ်လၢ ယတၢ်အိၣ်တမံၤဒၣ်နၤ ဝံသးစူၤက့ၤယပုၢ်ယဝဲၢ်ထံၣ်ဒီးနီၤ ဘၣ်ဃးဒီး စ့လၢဟဲနုာ်န့ၣ် တနံၣ်တိၤဒဲးန့ၣ်တဲဒၣ် ဝံသးစူၤကရၢဒိၣ် ယတၢ်န့ၣ်ဟဲနုာ်အါကလၢပှၤကတိၤအစီပယါနီၤ ယမၤဒီးလၢ ယဖိမုၣ်လါစ့ဖီတဲဒၣ် ဖုဖီၣ်ဧၢ အါကလၢပှၤကတိၤအစီဘၣ်နီၤ လၢတၢ်န့ၣ်အဃိ ယတဲ မ့ၢ်တၢ်န့ၣ်ခီမၤန့ၣ် မၤတ့ၢ်ခီ ပဂဲၤထံဂဲၤကီၢ်ဒီးမၤပှၤဒၣ် တရၢကဲထံဂဲၤကီၢ်ဒီး မဟါယတဲလီၤသးဒ်နၤမ့ၢ်ဂ့ၤ ဒီးဒ်ကရၢအူကွဲၤမ့ၢ်ဂ့ၤနီၤ သၢဂၤဘံလံ လၢကနံၣ်န့ၣ် ပလဲၤအိးထီၣ်က့ၤတၢ်တဘ့ၣ်နီၤ လၢကၠီၣ်တဲၣ်ကီၢ်ပမၤလၢ အမံၤလၢကတီၤထီၣ်က့ၤကီၢ်သူလ့ၤနီၤ အဃိလၢစံးတၢးလၢစံးတၢးကီၢ်သူလ့ၤစံးတၢးနီၤ, ပမၤထီၣ်မံၤလၢ ဆီၣ်ထွဲမၤစၢၤက့ၤပကီၢ်သူလ့ၤ ကဲန့ၣ်မ့ၢ်နီၤ, ဆီၣ်ထွဲမၤစၢၤက့ၤပကီၢ်သူလ့ၤလၢ ဘၣ်လီၤလၢဒ်သိးလၢ รายวัน တနံၤဂီၢ်တနံၤဂီၢ်လၢကကဟဲနုာ်နီၤ ပမၢပှၤကွၢ်ထွဲန့ၣ် အိၣ်ဝဲဒၣ်သၢဂၤန့ၣ်, သရၣ်ဖိလါဒီး အဂၤမံၤလၢဝါစၣ်န့ၣ်, ဖုဆွဲဝါစၣ်ခီ သၢဂၤနီၤ, ပှၤကွၢ်ပှၤအိးထီၣ်စံးတၢးန့ၣ်သၢဂၤ, ဒီးပှၤလၢကရၤလီၤတၢ်စံးဘျုးစံးဖှိၣ်က့ၤတၢ် တနွံခံဘျီတနွံခံဘျီ ယဆိကမိၣ်လၢ ကဘၣ်အိၣ်ဝဲဒၣ်ပှၤသးပှၢ်သၢဂၤလီၤနီၤ, သရၣ်ဝါခုၣ် သရၣ်အူကွဲၤဒီး သရၣ်လီၢ်ဖီလီၤ ယဆိကမိၣ်နီၤ, ပှၤဘၣ်ဂၤတဲဒၣ်ဘၣ်တၢ်ကနၣ်က့ၤနစံးဘျုးတၢ်နၤ, သရၣ်အူကွဲၤဂ့ၤ သရၣ်ဝါခုၣ်ဂ့ၤ သရၣ်လီၢ်ဖီဂ့ၤ, ပဆၢလီၤတၢ်န့ၣ်တုၤယၤ တတုၤဘၣ် တဲဝဲဒၣ်နီၤ, ယတဲ okay မ့ၢ်ဘၣ်စံး မ့ၢ်ဘၣ်မၤကဲန့ၣ်ဒုး ပကမၤလီၤနီၤ, ခံမံၤတမံၤန့ၣ် တဲဝဲဒၣ် သရၣ်ဧၢ တၢ်ကွဲးနီၣ်ကွဲးဃာ်န့ၣ် မၤပှၤလၢအဂၢၢ်အကျၢၤအလီၤတံၢ်လီၤဆဲးမး, ပဟးဖးညီရိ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 လီၤဂာ် ပှၤဖိၣ်ဃဲဒီး တဲဝဲဒၣ်, ယတဲအၢ မ့ၢ်ကန့ၣ်ခီဒီး ယကတဲအသရၣ်ဝါခုၣ်သရၣ်အူကွဲၤလၢ လ့ၣ်ဖးဒိၣ်တဘ့ၣ်ဒီးဖးဂ့ၤ, ပှဲၤတဘ့ၣ်ဒီးဖးဂ့ၤ, ပှဲၤတဘ့ၣ်ဒီးဖးဂ့ၤ, မ့ၢ်တုၤလၢအနံၣ် 50 ဒီးပစးက့ၤဒီးပမံၤအိၣ်ဒံး, မ့ၢ်တုၤလၢအနံၣ် 100 ဒီးပစးဖဲ ပဂဲၤကီၢ်သူလ့ၤတချုးလၢပန့ၢ်ကီၢ်ဒံးဘၣ်ခါ ပူၤက့ၤအနံၣ် 30 န့ၣ် ယမံၤအိၣ်ဒံးဧါ, အိၣ်ဒံးကန့ၣ်မ့ၢ်နီၤ, အခီပညီလၢမၤလီၤတံၢ်လီၤဆဲးက့ၤတဘၣ်ဃးကျိၣ်ဘၣ်ဃးစ့, ဟဲနုာ်ထံးန့ၣ်, အိၣ်တီၢ်ထံးန့ၣ်, စံၣ်ထီၣ်ထံးန့ၣ်, ပှၤလၢကစူးကစဲးဝဲဒီး ကစဲးဝဲကၢ်န့ၣ်, ပှၤလၢကဟ့ၣ်လီၤဒီး ကွဲးနီၣ်ပှၤမ့ၢ်လီၤတံၢ်တၢ်တူၢ်အံၤန့ၣ် ဟုသးပှ့ၤ, တၢ်တူၢ်အံၤန့ၣ် ပှၤသုးဖိခီၣ်ဖံးပှ့ၤ, တၢ်တူၢ်အံၤန့ၣ် ပှၤစံၣ်မုၢ်စံၣ်ဖျိးခီၣ်ဖံးပှ့ၤ, တၢ်တူၢ်အံၤန့ၣ် ပယီၤဆါအီၣ်ပှ့ၤ, ပတဲန့ၣ်မ့ၢ်နီၤ, ပမၤလီၤတံၢ်, မ့ၢ်လီၤတံၢ်တၢ်ဒီး တၢ်တူၢ်အံၤန့ၣ် ဘၣ်ဂၤတဲဒၣ် သုးက့ဃုတၢ်, ဘၣ်ဂၤသုးက့တၢတၢ်, တဲပှၤမ့ၢ်လီၤတံၢ်ဒီး ပကမၤအံၤနၤတဃီ တဃီတဃီ, ဘၣ်ကိၢ်လၢၤဘၣ်ထံၣ်ညါအံၤန့ၣ် ဟဲနုာ်ဃီ, မ့ၢ်တဲတၢ်တူၢ်အံၤန့ၣ် ခးကွဲးလဲၣ်ဘီ, ပကဖးဂ့ၤဒၣ်ခးကွဲးလဲၣ်ဘီလီၤ. တၢ်တူၢ်အံၤဘုခ့ဘိ, ပကမၤဒၣ်ဘုခ့ဘိလီၤ. တၢ်တူၢ်အံၤဘုခ့သၣ်, ပကမၤဘုခ့သၣ်လီၤ. ခဲကီၢ်တနံၣ်န့ၣ် ပဘၣ်သးထံၣ်ပှၤကညီစိၤန့ၣ် အစှၤကတၢၢ်န့ၣ် အိၣ်ဝဲဒၣ် 120,000, တၢ်ကီၢ်သူလ့ၤဒီဘ့ၣ်ညါမး, ခံမံၤတမံၤန့ၣ် အစုကဝဲၤကဘၣ်အိၣ်လၢအလိၤ ကူကူလၢ်လၢ် ကိးဒံကိးဂၤ, သၢမံၤတမံၤန့ၣ် တၢ်ဃူတၢ်ဖိး unity န့ၣ် ကဘၣ်ကုၢ်ထီၣ်ချ့ချ့လီၤ. မ့ၢ်မၤကၢ်အံၤန့ၣ်ဒုး သ့ၣ်ဘၣ် ပှၤယ့ၤပူၤန့ၣ် မ့ၢ်သ့ၣ်ညါပှၤဖဲလဲၣ်ဂၤလဲၣ် ထီဒါက့ၤအထံအကီၢ်အပှၤကလုာ်န့ၣ် တခးဝဲတသ့ၣ်ညါဘၣ်. အိၣ်ဝဲကီၢ်ယူဘိးဒီးစၣ်မူၤလး အၢကိးဂၤလီၤ. ပဝဲကနံၣ်အံၤန့ၣ်န့ၣ် အိၣ်ဒူၣ်ဒူၣ်ဒံး မ့ၢ်သ့ၣ်ညါလီၤသး, ယၤအံၤ ပှၤဂီၢ်မုၢ်ပျံၤကယၤမုၢ် ယၤအံၤဘၣ်ဒီးတကဲဘျုးလၢပှၤဂီၢ်မုၢ်အဂီၢ်လၢန့ၣ် ဟးက့ၤမ့ၢ်ချ့, ဟးက့ၤမ့ၢ်ချ့, နဟးဖျိးနဟးက့ၤန့ၣ်ဘူးဒံး, နဟးဖျိးနမ့ၢ်လဲၤတတၢၢ်န့ၣ်န့ၣ် နဆိကမိၣ်ပှၤကညီကွဲး 10 20 န့ၣ် အအီၣ်တၢ်အ့ၣ်အီၤ, ပှၤကညီကွဲး 10 20 န့ၣ် အမဲာ်ဘျီၣ်အီၤ, ပှၤကညီတကွဲး 10 20 န့ၣ် အသူၣ်အသးတအိၣ်ဧါ. နဒုၣ်နဒါမၤပှၤမီၢ်လီၤ နံၣ် 70 န့ၣ်, ဘၣ်စံၣ်စးဒီးလၢပမိၢ်ကၠိ ပဖံကၠိ ပဖုကၠိ စံၣ်တုၤလၢကနံၣ်အံၤ နဲဒၣ်နကလဲၤအိၣ်ဃူပယီၤဒံး, အိၣ်ချၢဃံပှၤထီဒါ အိၣ်လၢဃံဒီဘ့ၣ် ကီၢ်ပယီၤဖိထုပယီၤထီဒါ, နဲဒၣ်တသ့ၣ်ညါတဒူၣ်ဧါ, တထၢဃီဧါ, နကမၤဃုာ်ဒီးပယီၤဒံးခီဒီး, ပတဲညါနၤလၢ ယမိၢ်ယပၢ်ယပုၢ်ယဝဲၢ်ဧၢ, ဟးဖျိးဟးက့ၤက့ၤ ယံၤဘူးဒံးအီၤ, မ့ၢ်ဟးဖျိးတ့ၢ်တ့ၢ်နဟးက့ၤတဘၣ်လၢၤဘၣ်အီၤ, တုၤလၢနပုၢ်နဝဲၢ် နမုၣ်နခွါ နသွံၣ်နထံ အိၣ်ချၢဃံဒီဘ့ၣ်မ့ၢ်တဲနၤလၢ ပှၤတဒူၣ်အံၤဒုး ပဒုၣ်ပဒါလီၤနီၤန့ၣ်, သုးက့နွံဘ့ၣ်မ့ၢ်ဆဲးထၢၣ်လၢ ပှၤတဒူၣ်အံၤပဒုၣ်ပဒါလဲၣ်န့ၣ်, ဆိကမိၣ်လၢနကျဲဟးက့ၤအိၣ်လၢတဂ့ၤ, လၢညါတဂၤ ယတၢ်ဆိကမိၣ်ကန့ၣ်နီၤ, ကနံၣ်န့ၣ် က့ၤလၢပတီၢ်ထီၣ်န့ၣ် ယဆိကမိၣ်လၢခဲခီတနွံန့ၣ် ကနံၣ်န့ၣ် က့ၤတပ့ၤဒံးနီၤ, ကဒီးလၢခဲခီတနွံနံၣ်ထီၣ်သီန့ၣ်ဒီး ပကန့ၢ်က့ၤ ပှၤကိးဝဲဒၣ် ဘဲခါ လီၤတံၢ်လီၤဆဲးနီၤ, ဟဲဃဲဒီးပှၤလၢကမၤလီၤတံၢ် ပှၤလီၤတံၢ်နီၤ, သရၣ်ဝါခုၣ်သရၣ်အူကွဲန့ၣ် ယမ့ၢ်တဲနၤလၢ ပှၤဂၤမ့ၢ်မၤတၢ်လၢက့ၤတသ့နၤ ပှၤခံဂၤနီၤ ကျါလီၤနီၤ, ဟဲနုာ်ထံန့ၣ် စံၣ်ထီၣ်ထံန့ၣ် ပကဲအီၤကၢ်န့ၣ်ပၢ် လီၤတံၢ်တဲတဲလီၤနီၤ, တၢ်လၢယဘၣ်သးထံၣ်အီၤခဲခီနံၣ်န့ၣ်နီၤ ဒီပုၢ်ဒီဝဲၢ် ပှၤသုးဖိ ကပှဲၤဒၣ်တၢ်တကီၢ်တဘ့ၣ်န့ၣ်မး, တကလီၢ်ဘျဲၣ် တကလီၢ် 30,000 တကလီၢ် 50,000, န့ၣ် ကိးဒူၣ်ဒဲးမးနီၤ, လၢ PC မ့ၢ်ဂ့ၤ PC န့ၣ် ယဆိကမိၣ်ဒံးခီ, အန့ၣ်တိၢ်န့ၣ် အကခးပှၤကညီဘၣ် လၢဒူၣ်န့ၣ် ပသူၣ်ဖးအီၤလၢကီၢ်သူလ့ၤသုးတဂ့ၤမး, အကစၢ်သးကကူအီၣ်ဃာ်အီၣ်မၤကၢ်န့ၣ်လီၤ, အမ့ၢ်ဘၣ်သးဂဲၤထံဂဲၤကီၢ်ဒီး ဒုးပယီၤမၤန့ၢ်က့ၤကီၢ်သူလ့ၤဃီဒီး ဖးထီၣ်နသးလၢ ယကဟးက့ၤနုာ်လီၤလၢ KNDO ပူၤ, ယကဟးက့ၤနုာ်လၢ KNA ပူၤ, ယကဂဲၤကီၢ်လၢ ယကဟးက့ၤနုာ်လၢ DKBA လၢ ဘိၣ်ကၠီသဲၣ်ပူၤ, ဟးက့ၤက့ၤပြဲၣ်ပြဲၣ်မး အတၢ်နဲဒူၣ်န့ၣ်တၢ်ဖးလီၤသးလၢကူအီၣ်ဃာ်အီၣ်မး ပတတဲနၤနီတမံၤဘၣ်, မ့ၢ်လီၤဒီး လၢနမၤသ့ဒီး တဂၤလၢလီၢ်တဂၤလၢလီၢ် နမၤစၢၤလၢသး, ပတဖးကွၢ်ကမၣ်လၢသးဘၣ်, မ့ၢ်လၢ တဲဝဲဒၣ် DKBA အတၢ်အိၣ်တဒူၣ်ဒံး တဲဝဲဒၣ် ယသ့ၣ်ညါဘၣ်အံၤန့ၣ် ပှၤတဲယၤလီၤနီၤ, ယတပျၢ်လီၤဒံးဘၣ် မ့ၢ်လၢပှၤတဲ တဲဒၣ်တၢ်အိၣ်တဒူၣ်ဒံး အတၢ်တခးပယီၤဘၣ်, ဖိဟုလၢသးဒီးပယီၤက့ၤ, ဒီးမနၤဒီးယဆဲးကျိးလၢသးဒီးဖုသတံနီၤ, ဖုသတံထိယၤပှၤ, ထိယၤဃဲဒီး KNDO သုးခိၣ်ကျၢၢ်နီၤ, ယဲဒီးယတဲကိးခါလၢသး, ယတဲဖု, မၤတၢ်လီၤ ကီၢ်သူလ့ၤ, ပမၤန့ၢ်က့ၤပကီၢ်သူလ့ၤလီၤတဲဒၣ်, ယတဲမၤန့ၢ်ကီၢ်သူလ့ၤဒီး နအိၣ်ဃိးဒိဒီးပ့ၢ်ဘၣ် နၢၤထီၣ်ကီၢ်ဘၣ်, အိၣ်လၢနဘၣ်ဂဲၤပျုၤလီၤ, နဂဲၤန့ၢ်က့ၤကီၢ်သူလ့ၤဒီး နအိၣ်ဃိးဒိဒီးပ့ၢ်ဘၣ်, တဲဝဲကရၢၢ်ဧၢ တဲဝဲဒၣ်, ပရဲၣ်ပကျဲၤတၢ်ကၠီကဒီးလံက့လီၤတဲဝဲဒၣ်, ယဆိကမိၣ်လၢမ့ၢ်ရဲၣ်မ့ၢ်ကျဲၤဝဲဒီး ကဂ့ၤဒိၣ်ဒိၣ်လီၤနီၤ, လၢတၢ်န့ၣ်အဃိန့ၣ် ယတဲက့ၤယပုၢ်ယဝဲၢ်တၢ်န့ၣ်လီၤနီၤ, တၢ်လၢပဘၣ်သးထံၣ်န့ၣ် ပနီၣ်ဂံၢ်နီၣ်ဒွး ကလၢၤဒၣ်ကဘၣ်ကီၢ်တဘ့ၣ်န့ၣ် တကလီၢ်ဘျဲၣ်နီၤ, ဒီပုၢ်ဒီဝဲၢ်ကျၢၢ်ဃ့ဒီဘ့ၣ်နီၤ, တကလီၢ်ဘျဲၣ်, တၢ်တကလီၢ်ဘျဲၣ်လၢပကျိၣ်ပစ့ဟဲနုာ်တလီၤတံၢ်လီၤဆဲးဒံးဘၣ်လၢ ပဒိၣ်အပူၤဧါ မ့ၢ်အခီ ကတူၢ်စလါအပူၤန့ၣ် ဘၣ်နီတမံၤဘၣ်. ပဝဲဒၣ်လၢပအိၣ်ကီၢ်ချၢမ့ၢ်ဂ့ၤ, ကီၢ်ကၠီၣ်တဲၣ်မ့ၢ်ဂ့ၤ, ကီၢ်သူလ့ၤပူၤမ့ၢ်ဂ့ၤ, လၢကီၢ်ပယီၤလၢပှၤကညီမ့ၢ်ဂ့ၤဒီး ဘၣ်စၢၤလၢသးထံၣ်နီၤ, တဂၤလၢလီၢ် တဂၤလၢလီၢ် တဂၤလၢလီၢ်နီၤ, ပှၤသုးဖိမ့ၢ်ထီၣ်လၢ တကလီၢ်ယဲၢ်ကလး အစုကဝဲၤ မ့ၢ်ကူလၢလၢပှဲၤပှဲၤ, အတၢ်အီၣ်တၢ်အီ မ့ၢ်လၢလၢပှဲၤပှဲၤ ဂံၢ်ဘါထီလီၤနီၤ. တၢ်လၢပဘၣ်သးထံၣ်အီၤနီၤ အန့ၣ်နီၤ, ခံမံၤတမံၤအီၤ, ယဘၣ်သးတဲဒီး ယမိၢ်ယပၢ်ယပုၢ်ယဝဲၢ်နံၣ်ထီၣ်သီအံၤန့ၣ်နီၤ, ပှၤလၢအမၤတၢ်ကစီၣ်လီၤန့ၣ် ကဲပှၤလိၣ်ဒိၣ်, ပှၤမၤတၢ်ကစီၣ်န့ၣ် ကဲဒ်သိးလၢ nuclear လၢဘၢၣ်ဖးဒိၣ်နီၤနီၤ, နတဲအၢပှၤအၢ နတဲဂ့ၤပှၤဂ့ၤ, ပှၤတဂ့ၤဘၣ် နတဲဂ့ၤအီၤဂ့ၤ, ပှၤတအၢဘၣ် နတဲအၢအၢလီၤ. စူၤလၢနကတဲဒီး ဆိကမိၣ် စူၤလၢနကအီၣ်ဒီး ကူၣ်ဆူၣ်အီၤ, တၢ်တူၢ်မးကဘၣ်ထံးပှၤလၤကပီၤဧါ, တၢ်တူၢ်မးကကဲထီၣ်တၢ်လီၤဖး, ဆိကမိၣ်နီၤ, ဘၣ်ဘၣ်ပက ဆိကမိၣ်ပကတဲတၢ်ဂ့ၤဒီး ကလဲၤကျဲၤကလၢပကဲဒီးဒုၣ်ဒါဂံၢ်ဘါသ့ၣ်နီၤ, ပတဲပှၤမၤတၢ်ကစီၣ်န့ၣ် ပှၤဟ့ၣ်လီၤသးတဲတဲလီၤ, ဘၣ်ဂၤဖးဖီမုၢ်တကွၢ်မုၢ်ဘၣ်ဂၤ တမံၤညါဘၣ်နီၤ, တၢ်န့ၣ်အဃိန့ၣ် ကစၢ်ယွၤကဆိၣ်ဂ့ၤနၤလၢနဂဲၤကီၢ်သူလ့ၤန့ၣ်မး, လံာ်စီၤကရၢၢ်ဘးခုၣ်န့ၣ် လဲၤမၤတၢ်ဟးက့ၤတုၤပှၤအိၣ်ခိးလီၤကျဲတဘျုးဒူၣ်နီၤ, ယွၤကဆိၣ်ဂ့ၤဆိၣ်ဝါက့ၤနၤနီၤ, ခုၣ်န့ၣ် အိၣ်တမံၤဒီးခုၣ်နီၤ, တချုးလၢအကတၢၢ်ဒီး ယဘၣ်သးတဲယါနီၤ, ကန့ၣ်ဒီး ယတဲပှၤဆၢလီၤစ့လၢယအိၣ်တဂ့ၤအီၤနီၤ, ဟဲလီၤကဒီးနီၤ လၢတၢ်ဂၤဟုၣ် တၢ်ဆီၣ်ထွဲမၤစၢၤက့ၤ တၢ်စံၣ်မုၢ်စံၣ်ဖျိးနီၤ, ကန့ၣ်န့ၣ် ဟဲလီၤလိာ်စီတဒိၣ်န့ၣ် အမံၤလၢတၢ်ဂၤဟုၣ် ကၠီဝ့နံၣ်နီၤ, ကၠီဝ့နံၣ်အံၤနီၤ, ဟဲလီၤ 26,538 ဘးနီၤ. ခဲလၢပှၤစံၣ်မုၢ်စံၣ်ဖျိးန့ၣ် တဲဝဲဒၣ်ခံဒူၣ်ဒူၣ်ဒီးနီၤ, တၢ်ဂၤ အမံၤလၢတၢ်ဂၤ ကၠီထံသိအဖုနီၤ, ဖုဖးဒိၣ်လၢကၠီထံသိအဖုနီၤ, ဟ့ၣ်လီၤဝဲဒၣ် 66,436 ဘး, နီၤဝဲဒၣ်ဝံၤလံနီၤ, မီၣ်န့ၣ် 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 လီၤတမၢယတဲဖျါဘၣ်နီၤ, တဲဝဲဒၣ်နီၤဝံၤလံ, ကဲလၢယလဲၤဟ့ၣ်လီၤဃီဒီး ယကတဲဖျါက့ၤအီၤနီၤ, စၢဒူၣ်ဒူၣ်န့ၣ် အမံၤလၢ ယူၤထံကၣ် ကညီ ဝံစလံ ဝံစလံယ့ၣ် တၢ်အိၣ်ဖှိၣ် New York, အံၤဒိၣ်အံၤကဲ တၢ်အိၣ်ဖှိၣ်ဖးဒိၣ်ယဆိကမိၣ်နီၤ, အံၤဒိၣ်မၤစၢၤလၢပှၤစံၣ်မုၢ်စံၣ်ဖျိးတီတီလီၤ, တၢ်တမၤဂၤဖးနီတမံၤဘၣ် တဲဝဲဒၣ်တၢ်အိၣ်ဖှိၣ်တဖုန့ၣ် မၤစၢၤလၢပှၤစံၣ်ဖျိးလီၤနီၤ, 66,670, စံးဘျုးဘၣ်နသုကိးဂၤ, ယကဆှၢက့ၤနတၢ်ဂီၤလၢယကလဲၤလီၤဟ့ၣ်တထံၣ်ဒီးနီၤ, လၢနတၢ်လိၣ်ဘၣ်ထးဘၣ်န့ၣ် ယကမၤပှဲၤထီၣ်နၤနီၤ, အန့ၣ်မးအဂၤဖးအိၣ်မံၤဒၣ်ခုၣ်နၤ မ့ၢ်တအိၣ်လၢၤဘၣ်, တအိၣ်လၢၤဘၣ်. မ့ၢ်အိၣ်လၢၤဘၣ်ခီန့ၣ် ကစၢ်ယွၤလၢအမူတဂၤ ကဆိၣ်ဂ့ၤက့ၤ ယပုၢ်ယဝဲၢ်နီၤ, ယတဲဖျါထီၣ်ဖဲအံၤလီၤ, ပလိၣ်ဘၣ်ဘုခ့ချံ ဘုခ့ဘိ, တၢ်အီၣ်တၢ်အီ ပကမၤတုၤလၢပှၤသုးဖိအီၣ်တလၢာ်လၢၤဘၣ်န့ၣ် ပတဘၣ်သးထံၣ်အီၣ်မ့ၤတထံးခီလီၤလၢၤဘၣ်. ပှၤတဒူၣ်န့ၣ် ပှၤသုးဖိပှၤကီၢ်သူလ့ၤအသုးန့ၣ် အကဲပ idol စးခိၣ်မ့ၤလီၤ. ခံမံၤတမံၤန့ၣ်ဒီး ပဂံၢ်ပဘါဒီး ပှၤမၤမး ပနီၣ်ဂံၢ်နီၣ်ဒွးအိၣ်အကွဲၢ် 10 20 ဒီး ပှၤကွၢ်ပှၤလီၤဂာ်ဆၣ်ဖိကီၢ်ဖိ ဟ့ၣ်လီၤပှၤသးထံၣ်လီၤနၤ ဂၤကဲ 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 ဂၤကဲနီၤ, တဂၤဘုခ့ချံ ခံဂၤလူၢ်ခ့သၣ် သၢဂၤလူၢ်သၣ်ဖးဒိၣ် လွံၢ်ဂၤဘုခ့ဘိ ယဲၢ်ဂၤနီၣ် ကလဲၣ် ပှၤကွဲဘိးက့တံၢ် ပမၤဂၤမံၤဂၤမံၤတၢ်နၤ, ဟဲခီနံၣ်နကထံၣ်ဘၣ်လၢ ကီၢ်သူလ့ၤမၤသးဒ်လဲၣ်, ဒီးတၢ်သိၣ်တၢ်သီဒီးပကထံၣ်ဘၣ်တၢ်သီ, ပဒိၣ်ဒီးပကန့ၢ်ဘၣ်သီနီၤ, လၢမိၢ်ကလၤကူဖးန့ၣ်, ကူဖးန့ၣ် ပကန့ၢ်ပဒိၣ်လၢအသီ, ပခိၣ်ပနၢ် KNU လၢအသီ, ဘၣ်ဘၣ်လၢ KNU အခိၣ်နၢ်တဂၤန့ၣ်ဒီး ပတဲလၢသးမ့ၢ်လီၤချီၣ်လၢဒဲးဒီး ပဒိၣ်လၢကီၢ်သူလ့ၤကကုၢ်ဒၣ်ခဲခီတနံၣ်, ပဒိၣ်မ့ၢ်ကုၢ်ဒၣ်ဘျီန့ၣ်န့ၣ် တၢ်ကၠီပှၤအိၣ်လီၤ, တၢ်ဖးကဲပှၤအိၣ်လီၤ, တၢ်နါဘၣ်ပှၤအိၣ်လီၤ, လၢတၢ်န့ၣ်အဃိ လီၤဘှံးဒ့တဂ့ၤနီၤ, ဃူဃူလၢပတၢ်ဖီတၢၣ်မၤနၢၤနီၤ, အဲၣ်နၤဒိၣ်ဒိၣ်, စံးဘျုးက့ၤနသုကိးဂၤဒဲး, စံးဘျုးပှၤသုးဖိ စးထီၣ်လၢခိၣ်ဖးဒိၣ်တုၤလၢအဆံးကိာ်, စံးဘျုးက့ၤပှၤဂီၢ်မုၢ်, စံးဘျုးက့ၤပှၤမၤတၢ်ကစီၣ်, စံးဘျုးက့ၤ ပှၤမၤတၢ်သးဝံၣ်နၤ ပှၤယကနၣ်မဟါဂၤန့ၣ် အမံၤဒ်လဲၣ်နၤ ကၠီတီနံၤဧါ, ကၠီတီနံၤနီၤ, သးဝံၣ်တၢ်အိၣ်လၢအီစတြေးလယါ ပၢ် ပှၤတဂၤန့ၣ်ဒုး မၢဟးက့ၤဂဲၤကီၢ်သူလ့ၤမၤစၢၤပှၤနၤ မၢထုးထီၣ်တၢ်သးဝံၣ်တမံၤလီၤ. ပှၤထုးထီၣ်တၢ်သးဝံၣ်ကဲဂံၢ်ကဲဘါတဲတဲနီၤ, တဲဝဲဒၣ်ပှၤသုးဖိန့ၣ် ဘၣ်အိၣ်ဖှိၣ်အိၣ်နၤ, ပကဆီၣ်ထွဲကွၢ်ဆၢက့ၤအီၤ ပဂံၢ်ပဘါစၢ် မၤစၢၤလိာ်သး, တၢ်သးဝံၣ်ဝဲပၢၢ်ထီၣ်ကဲန့ၣ် ကိးဂၤဒုး လၢဂီၤဒုးတၢ်မၤစၢၤထီၣ်တၢ်ယဲၢ်နီၤ, စံးဘျုးက့ၤနၤကိးဂၤ, စံးဘျုးပှၤမၤတၢ်ကစီၣ်တၢ်ဘျုးနီၤ. မ့ၢ်တၢ်ဘျုးဖးဒိၣ်ဒီး ကမျၢၢ်လၢအဝဲ တနီၤနီၤဒ်န့ၣ် သူၣ်ဆူၣ်သးဂဲၤလၢကမၤစၢၤပှၤကလုာ်တၢ်အိၣ်စ့ၢ်ကီးမ့ၢ်နီၤ. သနာ်က့အီၤဒ်န့ၣ် ပသ့ၣ်ညါဝဲဒၣ်လၢ သရၣ်ဒိၣ်လၢဖီနာ်က့န့ၣ် အိၣ်ဝဲဒၣ်လၢ အဝဲဒၣ်ကံၢ်မဲတကပၤန့ၣ် အဝဲဒၣ်လၢအဝဲအူခွဲးတကပၤန့ၣ် အဒိကဲသးဒီးတၢ်စူၤခါမ့ၢ်ဂ့ၤ အဝဲသူၣ်ဝဲဒၣ်ဘုဖိလၢကဟ့ၣ်ဝဲဒၣ် အဝဲသုးမုၢ်ဒိၣ် တၢ်အီၣ်တၢ်အီပှ့ၤဃုသးဃုသးသ့ၣ်တဖၣ်မ့ၢ်နီၤ. အဃိန့ၣ် သုဟ့ၣ်ကျိၣ်စ့ဝဲန့ၣ်နာ်က့န့ၣ် လဲၤတူၢ်ဆါပၠးဘၣ်သးလၢသရၣ် တၢ်လၢတၢ်ဆၢတၢ်ဖံးတၢ်မၤန့ၣ် အကီခဲထဲလဲၣ်, တၢ်သူၣ်အီၣ်ဘုန့ၣ် အကီခဲထဲလဲၣ်. အဃိန့ၣ် ပကွဲမုာ်ဘၣ်သု တၢ်စူၤခါမ့ၢ်တဂ့ၤကဒီး ဆဲးကျိးသးလၢသရၣ် ဒီး လဲၤမၤသကိးတၢ်မ့ၢ်နီၤ. တၢ်ဘျုးဖးဒိၣ်. ဘၣ်သးတဲဖျါထီၣ်က့ၤဒီးနၤ ပှၤအူကွဲးဝဲန့ၣ် ခီလၢဖုဘီဟဲအိၣ်န့ၣ် ဆူဝဲဘုကိးနံၣ်သွၣ်ခွံနံၣ်ယဲနီၤ, ဘၣ်ဒ်နံၣ်နဲၣ်တဲလၢအကထိ ဘၣ်ဒ်နံၣ်လၢ 700 800 ဆူပြဲပြဲကူပြဲပြဲလဲၤတီၤဃီန့ၣ် ပၢ်ဖုဘီတဲဝဲဒၣ် အဂံၢ်ထီၣ်ကနၤနီၤ, ဖုဘီဆှၢယၤတၢ်ကစီၣ် မီၢ်ကီၢ်န့ၣ်လီၤနီၤ, တဲဒၣ်ပှၤစံးဘျုးက့ၤပုၢ်ဝဲၢ်လၢကီၢ်ကၠီၣ်တဲၣ်လၢအူကွဲး, စံးဘျုးကရၣ်ဒိၣ်လၢဆှၢပဘု ကဲပဂံၢ်ပဘါ, ယဘၣ်သးလၢတဂၤလၢလီၢ်တဂၤလီၢ်န့ၣ် လီၤဆီဒၣ်တၢ်ယပုၢ်ယဝဲၢ်ယမိၢ်ယပၢ် လၢကၠီၣ်တဲၣ်ကီၢ်နီၤ, ကၠီၣ်တဲၣ်ကီၢ်အါတက့ၢ်လၢကဲပိၢ်ဒီးနီၤ, ယကဲပိၢ်ဒီးယဘၣ်သးတဲပိၢ်ကဲနီၤ, တၢ်ပူၤတၢ်ဝံၤလၢကၠိတဲာ်ခီနီၤ, လၢအက့ၤဖျီမ့ၢ်ဂ့ၤ ဆှၢမ့ၢ်ဂ့ၤမး, ယဘဲသးလၢပဘဲသးထံခီန့ၣ် ပဘဲက့ၤလိာ်သးနီၤ, သုးဘုသုးဂုၢ် မဲၢ်ဆါကၢ်ပသၢမုၢ်ဒူလၢအဝ့ၢ်အိၣ်လၢတမံၤသဲးနီၤ, ဂဲၤပံဂဲၤပံဂဲၤပံနီၤ ဖျိးနီၤပံကိးလီၤ, အကၢ်ဂီၤကူနီၤနံၤဖးဒူကီးလီၤ, ပဝ့ၢ်ဒဲး ပကဖျီအဆံးဆးယိာ်န့ၣ် ဖျီပူၤမ့ၢ်ဂ့ၤ ဆှၢပူၤမ့ၢ်ဂ့ၤနီၤ, ပအိၣ်အကွံာ်လၢ 10 20 နီၤ, ဖျီမဲာ်ဃၢဘံသိၣ်တပူၤတဃဲၤယိာ်နီၤ, ပအီၣ်တက့ၤလၢ်ဝဲ, အိၣ်ဆီဂ့ၤဆီဂ့ၤသးနၤလၢသးတဂ့ၤနီၤ, ကနီၤန့ၣ်, တၢ်န့ၣ်နီၤ. မ့ၢ်တၢ်ဘျုးဖးဒိၣ်. န့ၣ်.